ဆိချ့ကိးဂၤ အထူးက့ၤကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါမၢ်ၡး 7 သီအနံၤ လၢအထူးက့ၤကွဲၤလ့လိၤ တၢ်ကစီၣ်တၢ်ရဲၣ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ လၢဖၣ်အၣ် သိလ့ၣ်အခိၣ်300 ဘျဲၣ်လၢဟဲက့ၤတီၣ်ကၠီၣ်တဲၣ်ပနံာ်တဖၣ် သုးကီၣ်ကးဖီၣ်ဃာ်တၢ်ကစီၣ်, သုးကီၣ်ကးအသုးကဘီယူၤဟဲတ့ၢ်လီၤမ့ၣ်ပိၢ်ဆူ ကီၢ်ရ့ၣ်မူတြီၢ်ပူၤအဃိ ဘၣ်သံဝဲသီခါတဂၤတၢ်ကစီၣ်, ခီဖျိသုးကီၣ်ကးအသုးအတၢ်မၤသံမၤဝီတဖၣ်အဃိ တလါအတီၢ်ပူၤ ပိာ်မုၣ်ဘၣ်သံဝဲ 66 ဂၤတၢ်ကစီၣ်ဒီး ပှၤလၢဘၣ်တၢ်ဖီၣ်ဃာ်တဖၣ် တၢ်ကပျၢ်ကွံာ်တဘျီဃီအဂီၢ် Donald Trump ဟ့ၣ်ပလီၢ်ဝဲလၢ အလီၢ်ခံကတၢၢ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. ကညီကီၢ်စဲၣ်လၢဝ့ၢ်ဖၣ်အၣ်အပူၤ ဖဲလါမၢ်ၡး 5 သီဟါခီန့ၣ် သိလ့ၣ်အခိၣ်300 ဘျဲၣ်လၢဟဲက့ၤတီၣ်ဝဲ ကၠီၣ်တဲၣ်ပနံာ်တဖၣ် ဝ့ၢ်မီၣ်လမၠဲၣ် မူထီၣ်ကလံၤထံးကီၢ်ခီ သုးဝဲၤလီၢ်ခိၣ်သ့ၣ် ကီၢ်ခီခိၣ်ခံအတၢ်ကလုၢ်အဖီခိၣ် ဘၣ်တၢ်ဖီၣ်ဝဲအဂ့ၢ် တၢ်သ့ၣ်ညါဘၣ်လၢ ဝ့ၢ်ဖၣ်အၣ် ကဝီၤဒ့ပၢပြးကရၢဖိတဖၣ်အအိၣ်န့ၣ်လီၤ. သိလ့ၣ်တဖၣ်န့ၣ် ဘၣ်တၢ်ဖီၣ်ဃာ်အီၤဖဲ ကညီနံၣ်ထီၣ်သီသံရံၣ်ပျီ ကီၢ်စဲၣ်ပၢၤကီၢ်အိၣ်အလီၢ်ဒီး ဖၠၣ်စိမိၣ်ကျဲ သဲနီၣ်ကၠံကွံာ်အပူၤန့ၣ်လီၤ. အပူၤကွံာ်လါအီးကထိဘၢၣ် 9 သီနံၤ ပနံာ်လၢဟဲနုာ်လီၤတဖိးသဲစးလၢ ကီၢ်ဆၢဒီး တၢ်ကူၣ်လဲၤမၤကၤကျဲတဖၣ် တၢ်ကနုာ်လီၤသမံသမိးဘၣ်ဝဲလၢ ကီၢ်ပူၤတၢ်ပာ်ကီၤအလီၢ်ဒီး ကျါတဖၣ်အပူၤအဂီၢ် သုးကီၣ်ကးအသုးရိၣ်မဲခိၣ်ကျၢၢ်ခံ စိဝ့နဲၣ်လီၤဝဲဝံၤအလီၢ်ခံ ဘၣ်တၢ်ဖီၣ်ဝဲတပယူာ်ဃီန့ၣ်လီၤ. ကဝီၤဒ့ပၢပြးကရၢဖိတဂၤတဲဝဲလၢ ဖီၣ်သိလ့ၣ်တဖၣ်လၢတၢ်ပညိၣ်အိၣ်အပူၤလီၤ. အိၣ်ဝဲအခိၣ်300 ဘျဲၣ်ညါလီၤ. ဖဲမဟါဆီလီၤတၢ်သမံသမိးတြဲၤသဒိၣ်ကလာ်အိၣ်ဝဲလီၤ. ဖဲကီၢ်ခီခိၣ်ခံအနီၢ်ကစၢ် လဲၤသမံသမိးဝဲအကတီၢ် ထံၣ်ဝဲ chemical တဖၣ်လီၤ. အဂၤလၢဘၣ်ထွဲဒီးတၢ်မူၤတၢ်ဘှီးတဖၣ်လီၤ. သိလ့ၣ်အိၣ်ဟဲက့ၤလီၤလၢဝ့ၢ်ရၤမတံခဲလၢာ် ဘၣ်တၢ်ဖီၣ်ဝဲလီၤအဂ့ၢ် တဲဝဲန့ၣ်လီၤ. လၢတၢ်ကူၣ်လဲၤမၤကၤတၢ်လၢပယီၤကၠီၣ်တဲၣ်ကီၢ်ဆၢပူၤန့ၣ် ပနံာ်လၢတၢ်တီၣ်ဆၢန့ၢ်စ့ 20 မျးကယၤန့ၣ် တၢ်ဘၣ်ဟ့ၣ်သရီနုာ်ဆူ လီၢ်ခၢၣ်သးစံၣ်တဲၣ်ဝံၤ ဒ်သိးသုးကီၣ်ကးလီၢ်ခၢၣ်သးစံၣ်တဲၣ်ပာ်ပနီၣ်န့ၢ်အပှ့ၤကလံၤအသိး တၢ်ကက့ၤဆါလီၤန့ၢ်ဝဲအဂ့ၢ် ဖဲလါအီးကထိဘၢၣ် 31 သီနံၤန့ၣ် ထုးထီၣ်ဘိးဘၣ်ရၤလီၤဝဲန့ၣ်လီၤ. လၢတၢ်န့ၣ်အဃိ ပနံာ်လၢတၢ်တီၣ်ဆၢဆူ ထံဂုၤကီၢ်ဂၤစ့လၢဒိးန့ၢ်ဝဲ 20 မျးကယၤန့ၣ် ဘၣ်ဟ့ၣ်သရီနုာ်ဆူ လီၢ်ခၢၣ်သးစံၣ်တဲၣ်အိၣ်တကးဘၣ်အမဲာ်ညါ တလီၤပလိာ်အသးဒီးတၢ်ပာ်ပနီၣ်န့ၢ်အလုၢ်အပှ့ၤအဃိ ပှၤကူၣ်လဲၤမၤကၤဖိတဖၣ် ဘၣ်ကွၢ်ဆၢၣ်မဲာ်ဘၣ်ဒီး တၢ်လီၤဆံးလီၤစှၤတဖၣ်န့ၣ်လီၤ. လၢတကပၤ ပှၤကူၣ်လဲၤမၤကၤတၢ်ဖိတဖၣ် ကဒိးန့ၢ်ပနံာ်လၢတၢ်သရီနုာ်တဖၣ်အဂီၢ် ပနံာ်လၢဆၢဝဲတဖၣ် ဘၣ်တူၢ်ဃာ်ကွံာ်ဝဲဘၣ်ဆၣ် ကဒိးန့ၢ်တၢ်သရီနုာ်ပနံာ် license အဂီၢ် ကီၢ်ခဲဝဲအဃိ တၢ်ကူၣ်လဲၤမၤကၤတၢ်လၢတဖိးဒီးသဲစးဘၣ်အိၣ်ထီၣ်ဝဲအဂ့ၢ် ပှၤကူၣ်လဲၤမၤကၤတၢ်ဖိတဖၣ်တဲဝဲန့ၣ်လီၤ. 2025 နံၣ် လါမၢ်ၡး 6 သီအနံၤ ဟါ 4 နၣ်ရံၣ်ဆၢကတီၢ် သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤသုးကီၣ်ကးအသုး ကဘီယူၤဟဲတ့ၢ်လီၤမ့ၣ်ပိၢ်ဆူ ကၠီၣ်ကွ့သဝီလၢအိၣ်ဖဲ ကီၢ်ဆၣ်ဒွဲၣ်လိၤ ကီၢ်ရ့ၣ်မူတြီၢ်ဟီၣ်ကဝီၤပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးအသုးဟဲတ့ၢ်လီၤမ့ၣ်ပိၢ်အဃိ ဘၣ်ကၠီၣ်ကွ့သီခါဖၠၣ်ဝံၤ သီခါတဂၤဘၣ်သံဝဲလၢအလီၢ်တဘျီဃီအသိး သီခါအဂၤတဂၤစ့ၢ်ကီး ဘၣ်အစုတခီဝံၤ တဲာ်ကွံာ်ဝဲဒီး တကွဲးဖိတဂၤစ့ၢ်ကီး ဘၣ်ဒိအခီၣ်အဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. သီခါတဂၤလၢအစုတဲာ်ကွံာ်တဂၤတခီ ဘၣ်တၢ်လဲၤဆှၢအီၤဆူတၢ်ဆါဟံၣ်လံအဂ့ၢ် စံးဝဲန့ၣ်လီၤ. ကၠီၣ်ကွ့သဝီလီၢ်ကဝီၤအပူၤ တၢ်ဒုးကဲထီၣ်သးတအိၣ်ဘၣ်ဒီး သုးကီၣ်ကးအသုး ပညိၣ်ဒုးလီၢ်ကဝီၤကမျၢၢ်အိၣ်ဆိးလီၢ်ကျဲတဖၣ် တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ်ဒီး တၢ်သိၣ်လိကၠိတဖၣ်လၢကလံၤကျါမ့ၢ်ဂ့ၤဒီး ခးကျိဖးဒိၣ်တဖၣ်အိၣ်ထီၣ်ဝဲကိးမုၢ်နံၤလီၤအဂ့ၢ် ဂ့ၢ်ခီၣ်ထံးလီၢ်ကဝီၤတၢ်ကစီၣ်စံးဝဲန့ၣ်လီၤ. သုးကီၣ်ကးအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ သီခါလၢဘၣ်သံဝဲတဂၤအံၤ သးနံၣ်အိၣ် 62 နံၣ်ဒီး အကဲတ့ၢ်ဝဲသီခါ 41 နံၣ်လံန့ၣ်လီၤ. ခီဖျိသုးကီၣ်ကးအသုးပညိၣ်ဒုးကမျၢၢ်တဖၣ်အဃိ ကၠီၣ်ကွ့သဝီလီၢ်ကဝီၤဖိတဖၣ် ဘၣ်လဲၤဃ့ၢ်အိၣ်ကဒုလၢတၢ်လီၢ်လၢအပူၤဖျဲးလီၢ်တဖၣ်အဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. 2025 နံၣ် လါဖ့ၤဘြူၤအါရံၤတလါအတီၢ်ပူၤ ခီဖျိသုးကီၣ်ကးအသုးအတၢ်မၤသံမၤဝီတဖၣ်အဃိ ထံကီၢ်ဒီတဘ့ၣ်ပိာ်မုၣ် 66 ဂၤဘၣ်သံဝဲဒီး ဘၣ်ဒိဝဲ 68 ဂၤအဂ့ၢ် ကီၢ်ပယီၤပိာ်မုၣ်ကရၢ PWU ထုးထီၣ်ပာ်ဖျါဃာ်ဝဲဖဲလါမၢ်ၡး 6 သီအနံၤန့ၣ်လီၤ. ခီဖျိသုးကီၣ်ကးအတၢ်ဒုးတဖၣ်အဃိ ကီၢ်ပယီၤဒီတဘ့ၣ်ပိာ်မုၣ်တဖၣ်ဘၣ်သံဝဲကျဲကလုာ်ကလုာ်ဒ်အမ့ၢ် မၤကလံၤကျါတၢ်ဒုးအဃိ 45 ဂၤ, ခးလီၤကျိဖးဒိၣ်အဃိ 11 ဂၤ, တၢ်ဒွဲၣ်အူမၤသံကွံာ်အီၤလၢမ့ၣ်အူအဃိခံဂၤ, ဃိာ်ပူၤတၢ်တဟ့ၣ်တၢ်ပျဲဒိးကူစါယါဘျးသးအဃိတဂၤ, မ့ၣ်ပိၢ်ယီၤအဃိနွံဂၤအဂ့ၢ်စံးဝဲန့ၣ်လီၤ. ပှၤသံတဖၣ်အကျါ ဖိသၣ်လၢသးနံၣ်အိၣ် 18 နံၣ်ဆူအဖီလာ် ပာ်ဃုာ်ဝဲ 13 ဂၤန့ၣ်လီၤ. ပှၤလၢသံတဖၣ်အံၤ အိၣ်ဖဲစကဲကီၢ်ခီပူၤ 21 ဂၤဒီးအါကတၢၢ်ဝံၤ မ့မ့ၢ်လၢမကွ့ကီၢ်ခီဒီးယိၤဒိၣ်ကီၢ်စဲၣ်အပူၤတခီ သံဝဲခွံဂၤစိၤစိၤဂ့ၤ တၢ်သ့ၣ်ညါဘၣ်န့ၣ်လီၤ. တကးဒံးဘၣ် လါဖ့ၤဘြူၤအါရံၤအတီၢ်ပူၤစ့ၢ်ကီး သုးကီၣ်ကးအသုးမၤအါထီၣ်ဝဲကလံၤကျါတၢ်ဒုးတဖၣ်အဂ့ၢ် BWU စံးဝဲန့ၣ်လီၤ. တၢ်ဂ့ၢ်တၢ်ကျိၤတဖၣ်အံၤ တၢ်ထၢဖှိၣ်အီၤလၢ media တဖၣ်အအိၣ်ဒီး BWU ထၢဖှိၣ်မၤနီၣ်ဃာ်စရီအဖီခိၣ်လီၤဝံၤ တၢ်လီၢ်လၢတၢ်ထၢဖှိၣ်အီၤတန့ၢ်တဖၣ်စ့ၢ်ကီးအိၣ်ဝဲအဃိ ဟီၣ်ခိၣ်မဲာ်ဖံးခိၣ်နီၢ်နီၢ်တခီ တၢ်သံနီၣ်ဂံၢ်နီၣ်ဒွးစရီတဖၣ် အါန့ၢ်ဒံးတၢ်ပာ်ဖျါတ့ၢ်လၢထးသ့အဂ့ၢ်စံးဝဲန့ၣ်လီၤ. အပူၤကွံာ် 2025 နံၣ် လါယနူၤအါရံၤအတီၢ်ပူၤစ့ၢ်ကီး ခီဖျိသုးကီၣ်ကးသုးအတၢ်မၤသံမၤဝီတဖၣ်အဃိ ကီၢ်ပယီၤဒီတဘ့ၣ်ပိာ်မုၣ်ဘၣ်သံဝဲ 86 ဂၤအဂ့ၢ် BWU ထုးထီၣ်ပာ်ဖျါဃာ်ဝဲန့ၣ်လီၤ. တၢ်မၤစၢၤထံရူၢ်ကီၢ်သဲးပှၤလီၢ်ဃိာ်ဖိကရၢ AAPP အလါမၢ်ၡး 5 သီနံၤ တၢ်မၤနီၣ်စရီတဖၣ်အဖီခိၣ် သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤအတီၢ်ပူၤ ပာ်ဃုာ်ဝဲလၢ ဒံၣ်မိၣ်ကရ့ၣ်စံၣ်အဂ့ၢ်ဝီဒီး ကမျၢၢ်ထံဖိကီၢ်ဖိခဲလၢာ်ပာ်ဖှိၣ် ဟူ 1380 ဂၤ ဘၣ်သံတ့ၢ်ဝဲလံန့ၣ်လီၤ. ပှၤလၢဘၣ်တၢ်ဖီၣ်ဃာ်အီၤလၢ ဂါဇာဟီၣ်ကဝီၤပူၤတဖၣ် တၢ်ကပျၢ်ကွံာ်အီၤအဂီၢ် အမဲရကၤကီၢ်ခိၣ် Trump န့ၣ် ဟ့ၣ်ပလီၢ်ဝဲဟါမၢ်တဖၣ်လၢလီၢ်ခံကတၢၢ်န့ၣ်လီၤ. ကမၤကတၢၢ်ကွံာ်တၢ်ဒုးအဂီၢ် တၢ်လဲလိာ်တဖၣ် တၢၣ်ပီၣ်တဲသကိးဝဲဒီးအံၣ်စရ့လးဝံၤ မ့ၢ်တမၤဝဲဒ်တဲဝဲအသိးဘၣ်န့ၣ် ဟါမၢ်ကရၢဖိတဂၤလၢ်လၢ် တမ့ၢ်ကပူၤဒီးတၢ်ဘၣ်ယိၣ်ဘၣ်ဂ့ၢ် Trump ဟ့ၣ်ပလီၢ်ဝဲန့ၣ်လီၤ. တၢ်ကပျၢ်ကွံာ်ပှၤလၢဘၣ်တၢ်ဖီၣ်တဖၣ်အဂီၢ် တၢၣ်ပီၣ်တဲသကိးဝဲဒီးဟါမၢ်တဖၣ်တဘျီဃီအဂ့ၢ် ဟံးဝါပာ်ပာ်ကျဲၤဝဲဝံၤအလီၢ်ခံ တၢ်ဟ့ၣ်ပလီၢ်ဒ်သိးအံၤအိၣ်ထီၣ်ဝဲန့ၣ်လီၤ. အမဲရကၤန့ၣ် တုၤလၢကတီၢ်အံၤ ဟးဆှဲးဝဲတၢ်ထံၣ်လိာ်တၢၣ်ပီၣ်တဲသကိးတၢ်ဒီးဟါမၢ်တဘျီဃီဝံၤ သူတ့ၢ်ဝဲတၢ်ဘျၢလၢတၢ်ထံၣ်လိာ်သးတဘျီဃီဒီး တၢ်ကရၢကရိလၢအမံၤအိၣ်ပာ်လၢ တၢ်မၤအၢမၤသီစရီပူၤ လၢတၢ်ဆၢကတီၢ်ဖးယံာ်အပူၤန့ၣ်လီၤ. အမဲရကၤကမၤစၢၤအံၣ်စရ့လးတၢ်ဂ့ၢ်တခီ တတဲဖျါဝဲတၢ်ဂ့ၢ်ခဲလၢာ်ဘၣ်ဆၣ် ပှၤလၢဘၣ်တၢ်ဖီၣ်တဖၣ် တၢ်ကပျၢ်ကွံာ်အီၤတဘျီဃီဝံၤ ပျၢ်ကွံာ်ဝဲလၢခံမးတန့ၢ်ဘၣ်အဂ့ၢ် ပှၤလၢဘၣ်တၢ်ဖီၣ်ဒီးဘၣ်တၢ်မၤသံအစိၣ်တဖၣ်စ့ၢ်ကီး တၢ်ကဘၣ်ဟ့ၣ်က့ၤတဘျီဃီဒီး မ့ၢ်တမၤဝဲဒ်သိးဘၣ်ဒီး ဟါမၢ်ကဟးဂီၤကတၢၢ်ကွံာ်အဂ့ၢ် Trump တဲဝဲန့ၣ်လီၤ. Trump အတၢ်တဲပျံၤတဲဖုဟါမၢ်န့ၣ် တမ့ၢ်တၢ်အဆိကတၢၢ်တဘျီဘၣ်. မ့ၢ်တပျၢ်ကွံာ်ပှၤလၢဘၣ်တၢ်ဖီၣ်တဖၣ်န့ၣ် ကဆှၢဟါမၢ်ခဲလၢာ်ဆူလရာ်အဂ့ၢ် ဖဲလါဒံၣ်စ့ဘၢၣ်အတီၢ်ပူၤစ့ၢ်ကီး တဲတ့ၢ်ဃာ်ဝဲအိၣ်ဝဲန့ၣ်လီၤ. ကီၢ်ခိၣ် Trump န့ၣ် တၢ်ပတုာ်တၢ်ခးအဖီခိၣ် ဖဲတယံာ်ဒံးဘၣ်ထံၣ်လိာ်သးဒီး ပှၤလၢဘၣ်တၢ်ပျၢ်ကွံာ်တဖၣ်ဖဲ ဟံးဝါဝံၤလီၢ်ခံ တဲလီၤဝဲဒ်သိးအံၤန့ၣ်လီၤ. တၢ်ထံၣ်လိာ်တၢၣ်ပီၣ်တဲသကိးတၢ်တဘျီဃီဒီးဟါမၢ်န့ၣ် တၢ်တသ့ၣ်ညါဘၣ်တၢ်ဂ့ၢ်ခဲလၢာ်ဘၣ်ဆၣ် ဖဲတယံာ်ဒံးဘၣ်န့ၣ် တဲသကိးတၢ်ဒီးအံၣ်စရ့လးအဂ့ၢ် အမဲရကၤပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ.